ဝၤဒံခး, ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသး ဒိတၢ်ဂ့ၢ်ကီအဂီၢ်နီၤ, ကဲတနံၤညါပဟဲတိၢ်လိာ်သးလံနီၤ, ဘၣ်ဆၣ်ဒီးအဂၤအိၣ်နီတမံၤဘၣ် ယဟဲတဲလီၤဝဲ, အဝဲပှၤထိပှဲၤဒီး ဝါနီၤ, ဝါယဲၢ်နီၤ ဝါလူဖံနံဝါယဲၢ်နီၤ, ဝါ 168 နီၤ, ဘၣ်လၢအမဲရကၤန့ၣ်နီၤ, လၢအမဲရကၤထံကီၢ်န့ၣ် ပှၤ ထံဆါလီၤ, ပယီၤကိး cigar န့ၣ် cigar န့ၣ်နီၤ, ယ့ၢ်ယဲၢ်လၢယဂီၢ်နီၤ, အဝဲဒ်သိးလၢဘၣ်လၢပထံၣ်အမဲရကၤန့ၣ်, ဒ်သိးလၢ online အီၣ်ဆၣ်လဲၤထိယဲၢ်နီၤ, online အီၣ်ဆၣ်လၢယိၤကီၢ်ဃီဒီး အဝဲလဲၤလုၢ်န့ၢ်ခါပာ်ဟဲကတံၢ်နီၤ, အဝဲ Super League အိၣ်လၢယိၤကီၢ် လဲၤလုၢ်န့ၢ်ခါပာ်နီၤ, လဲၤဂုာ်န့ၢ်ခါပာ်, အဝဲခါပာ်ဟဲကတံၢ်နီၤ န့ၢ်ဝဲတဘ့ၣ်န့ၣ်နီၤ, အဝဲခါပာ်မွဲထါနီၤ, အဝဲဆါမွဲထါနီၤ, အတၢ်တဘ့ၣ်န့ၣ်, ကဲ, တနံၤညါအံၤဝဲ ဘၣ်ဆၣ်ဒီးဝဲ ဝါလူဖံနံဝါယဲၢ်နီၤ ဝါ championship နီၤ, ဝါ 168 နီၤ, ဘၣ်ဝဲလၢအမဲရကၤထံကီၢ်န့ၣ်နီၤ, ပမ့ၢ်ကွၢ်တနံၤညါဒီး စးထီၣ်ဝဲပကတဲဆိဝဲ ဘၣ်ဃးဒီးဒီး online အီၣ်ဆၣ်နီၤ, online အီၣ်ဆၣ်န့ၣ် တိခိၣ်ဒီးပကွၢ်ဒီးဆိကမိၣ်ဒီး online အီၣ်ဆၣ်န့ၣ်, အဝဲ အစု ပမ့ၢ်ကွၢ်ဒုဒီး ဒ်သိးလၢအတၢ်ထိဒုဒီး ဖးထံဆါညါနီၤ, ဘၣ်ဆၣ်တနံၤညါဒီး လဲၤထီၣ်ထိဝဲမး, အလဲၤထိဝဲဘျီန့ၣ်ဒီး ဘၣ်လဲၤတိဝဲဒီးအဝဲ Erdogan နီၤ, Erdogan ဝဲဒီးအဝဲ ထံကီၢ်မ့ၢ်တဘၣ်လီၤဘၣ်နီၤ, တၢ်တဂၤန့ၣ်ထိတ့က့ၤ, ဘၣ်မတၤဒီးစးလၢထိန့ၣ်တစိနီတဘျီဘၣ်, အတစိနီတဘျီအခိၣ်ဃိန့ၣ် အဝဲဖဲအစးလီၤနၢၤန့ၣ်ဒီး အဘျီယဲၢ်ဃုဂီၢ်ညါနီၤ, အတစိနီတဂီၢ်ဘၣ်. ဘၣ်ဆၣ်ဒီး Erdogan န့ၣ် ပမ့ၢ်တဲဒ်သိးလၢအဝဲ ဟဲ ကၠီၤထီၣ်အဝဲ အကၠီၤနီၤ ပှၤကၠီၤအီၤလၢကံလိခိၣ်န့ၣ်နီၤ, လၢအဝဲကၠီၤပီၣ်ခိၣ်န့ၣ်, အဃိန့ၣ် ဒ်သိးလၢမၤသး မ့ၢ်အတလၢထီၣ်ပူၤစဲးက့ၤ မ့ၢ်အါထီၣ်စဲးဝဲနီၤ, အါထီၣ်ဝဲ online အီၣ်ဆၣ်စဲးနီၤ, စးထီၣ်ပကတဲယၤဒီး ပကတဲလၢထိဒံးအီၤနီၤ, စးထီၣ်ထိဝဲ အဝဲ ယိၤထံနံၤနီၤ, တၢတဝီန့ၣ်ဒီး နကွၢ်ဒီး online အီၣ်ဆၣ်န့ၣ် အဝဲထိဝဲတချုးနီၤထံၣ်ဘၣ်နီၤ, တချုးဘၣ် အဝဲဒီးဖီၣ်ဒီးကနူ ဖီၣ်ဝဲကနူဝံၤ, တၢ်ခဲလၢာ်တၢ်ထိန့ၣ် ပတဲတသ့ဘၣ်နီၤ, တၢ်ထိဒီးအဝဲဒ်သိးလၢအဝဲပာ်ခိၣ်ပာ်နၢ်လၢအဖီၣ်ဝဲယမံၤတဂၤန့ၣ် ဘၣ်ဘၣ်သ့ၣ်ဒီး ပှၤ ယၤဒီးပကတဲယၤဒီး ဒ်သိးလၢအဝဲပာ်လီၤနၢ်နီၤ, တဂၤဂၤတၢ်လၢအအိၣ်ဝဲလၢတၢ်ချၢအိၣ်ယဲၢ်နီၤ, ဘၣ်သ့ၣ်သ့ၣ် ဒ်သိးလၢ အမျိုးဒ်သိးလၢ online အီၣ်ဆၣ်န့ၣ် ဘၣ်မတၤဒီး ဘၣ်ဘျီထိဒီးအစုသၣ်ဖးဂ့ၤညါနီၤ, တၢ်တဝီညါဒီး ဘၣ်မတၤအစုသၣ်လဲၤတချုးဘၣ် မၤတၢ်တချုးနီတမံၤဘၣ်န့ၣ်, အိၣ်လဲၤ လီၤဂာ်မးဒ်လၢဒဲးဒီးသးတမျိုးနီၤ, လီၤဂာ်မးဒ်သိးလၢအဝဲ အကဘၣ်နဲၣ်တၢ်အိၣ်တမံၤနီၤ, အကဘၣ်နဲၣ်တၢ်ဒ်သိးလၢအဝဲကဘၣ် ကလဲၣ် ကဘၣ်ကနၣ်တၢ်အိၣ်တမံၤဧါ ယတဲတဘၣ်ဘၣ်နီၤ, ဘၣ်ဘၣ်သ့ၣ်ကအိၣ်ဖုၣ်ဘၣ်နီၤ ပတဲသ့ဝဲတၢ်ခါ ပထံၣ်ကၠိဘၣ်နီၤ, ဆိကမိၣ်ကန့ၣ်မး, အသ့ခဲလၢာ်နီၤ တၢ်လၢအဝဲပမၤတၢ် နီၢ်ခိၣ်ချၢဒီဘ့ၣ်တၢ်ဖံးတၢ်မၤဒီး တဂၤဂၤဒီးစ့ဒိၣ်စ့ထီဒီး ဘၣ်ဘၣ်သ့ၣ်သ့ၣ်နီၤ, တၢ်သးခုမ့ၢ်အိၣ်ဖုးဂၤလၢမဲာ်ဒိၣ်နီၤဝဲ အတၢ်ဖံးတၢ်မၤဒီး ဘၣ်ဘၣ်သ့ၣ် ကအိၣ်လီၢ်ဖုးသ့ၣ်သ့ၣ်ဧါနီၤ, တၢ်ဆိကမိၣ်တၢ်နီၤ, ပတဲဒ်ပတသ့ၣ်ညါဒံးဘၣ်နီၤ, လၢပကွၢ်ဒ်သိးလၢအဝဲထိန့ၣ်နီၤ, အိၣ်လၢပသးပူၤန့ၣ် အိၣ်ယၤန့ၣ်, မ့ၢ်အမ့ၢ်ယၤန့ၣ်မ့ၢ်အဒုးပတဲတဘၣ်ဘၣ်နီၤ, ပတဲကျီတၢ်တဘူၣ်ဘၣ်ခဲလၢာ်ဒီး ပမ့ၢ်တဲလိၤနီၤ, ဆိကမိၣ်ဒီးတမူတကိးကွၢ်ဒီး အဝဲဆိကမိၣ်ကွၢ် ပဲာ်ထံနီၤပာ်ကွၢ်နီတစဲးဖိနီၤ, ပကတဲယၤလဲၣ်, ဒ်သိးလၢယတၢ်ထံၣ်ဆိဒီး ဘၣ်ဘၣ်သ့ၣ်မ့ၢ်ကအိၣ်အီၤက့ၤ တဲတဘၣ်ဘၣ်နီၤ, ကတဲမီၢ်န့ၣ်လီၤနီၤ, ဝံၤဘျီဒီး ပကလဲၤတဲဂၤဒီး ဘၣ်ဆၣ်လၢအဝဲ Super League နီၤ, Super League အဝဲလဲၤထိဝဲနီၤ, Super League န့ၣ် အထိဖးဂ့ၤညါလီၤ, အထိထီၣ်စးထီၣ်ဟဲထိထီၣ်န့ၣ် အစိတအိၣ်နီတဘျီလၢၤဘၣ်နီၤ, စးထီၣ်အနၢၤဝံၤဘျီန့ၣ်နီၤ, အစိတဘျီဒီး မတၤတဂၤတသ့ၣ်ညါဝဲနီတဘျီလီၤ, တၢ်တဂၤန့ၣ်လီၤ, အထိ လဲၤလိၣ်ထးနီၤ, လဲၤလိၣ်ထးနာ်က့ဝဲနၢၤနီၤ, ဝံၤဘျီဒီးလၢလီၢ်ခံဒီး ပှၤမိၣ်သးစၢ်ပၠးဒီးဝဲဒီး ယိၤ ဖဲယိၤကီၢ်လီၢ်တဂၤနီၤ, ခံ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 န့ၣ် တၢ်တဂၤန့ၣ်ဒ် အဝဲနၢၤနီၤ, ယကွၢ်ဒီးထိဝဲစဲးဖိလၢ တမၤဆူၣ်သးနီတစဲးဘၣ်, အံၤတဘျီညါအံၤ ထိလၢမဟါတဟါတီၤအံၤ အဝဲဒ်သိး Super League ပကွၢ်ဒီး နကွၢ်ဒီးအဂုာ်ဃံဖျါထီၣ်နီၤ, ဒ်သိးလၢအဝဲမၤလီၤစှၤဝဲ အဝဲဒၣ်န့ၣ်နီၤ, မၤလီၤစှၤဝဲဒၣ်ဘျီန့ၣ် နကွၢ်ဃံဖျါ တၢ်တဝီညါလဲၤထိအမဲရကၤအံၤ ဘီၣ်ဖျၢၣ်နကွၢ်နီၤ, ဆိကမိၣ်ဒီးအဝဲဒုးလဲၤတိဝဲသးခံဂၤဒီး ပနၢ်ဖးခံဒုဒီး ကဘျၢသးဖးရၤနီၤ, မ့ၢ်ဝဲသ့ၣ်ယၤတမူတကိးသ့ၣ်နီၤ, အဝဲစးထီၣ်ထိဝဲ ကအိၣ်ဝဲတဖျးလီၤနီၤ, ယိၤထံနုာ်လီၤနီၤ, ဘၣ်ဆၣ်ဒီးအဝဲတိခိၣ်ထံၣ်န့ၣ် အဝဲ ဟဲကတံၢ်န့ၣ် အဝဲထိဝဲ လိၣ်ထး အထိဝဲ Super League န့ၣ် ဘၣ်ထံၣ်ကတံၢ်က့နီၤ, ဘိလ့တဲဝဲဒ်လဲၣ်, အဝဲဒ်သိးလၢအဝဲပာ်စးကဒါလီၢ်ခံန့ၣ် တဲဝဲအဘၣ်ထံၣ်တထံၣ်န့ၣ် ပှၤတဂၤကဟဲတဖိဒၣ်ကလဲၣ်မ့ၢ်လဲၣ်, ဒီးအဝဲအချ့န့ၣ်သးသ့ၣ်ညါလံ, အကၠိဂ့ၤခီၣ်ဂ့ၤသးသ့ၣ်ညါလံ, ဘၣ်ဆၣ်ဒီးယသးဘၣ်ကလဲၤဝၢ်တၢ်လဲၣ်န့ၣ် ဒီးအဟဲဝၢ်ဒီးအကွဲးလီၤဖျိးထံၣ်န့ၣ် အဝဲသးအီတစံးနီၢ်ခံန့ၣ် ဘၣ်ဖဲဘၣ်လီၤနီၤ တၢ်လီၤပျူၤနီၤ, တတဲဒ်ဟဲကတံၢ်နထိထံၣ်ခွဲးဘၣ်နီတမံၤဘၣ်, အတမူလီၤညီညီဘၣ်, တုၤလၢအလီၤမိၢ်န့ၣ်ညါဒံးဘၣ်ဒီး စံးနီၢ်ခံဒီးကအီၣ်ဝဲဒီး ဖးဆါနၤနီၤ, ပကွၢ်လၢပမဲာ်ချံလဲၤဘၣ်ကပုာ်ကလုာ်ဖိလီၤ, ကိးမုၢ်ဘၣ်ဒီးကဆူနီၤ, အဝဲန့ၣ် အဝဲမူဘျီဒီး ပနၢ်ဝဲဃီဝါဘျီဒီး ဆံးထၢၣ်တချုးဝါဘျီဒီး အဝဲကါမကါန့ၣ် အဝဲဟ့ၣ်ဒုးဆိဝဲနီၤ နီၢ်ကအါနီၤ, ဖဲန့ၣ်ဒီး အဝဲစူပလ့ၣ်ဒီး အဝဲန့ၢ်ဝဲ ခါပာ်လၢအသီတဘ့ၣ်လီၤ, ဒ်သိးလၢအဝဲခါပာ်မွေးထဲနီၤ, ခါပာ်ဒ်သိးလၢအဝဲ မွေးထဲအတၢ်ထိနီၤ, တၢ်တဘ့ၣ်န့ၣ်နီၤ, ဘၣ်ဆၣ်ဒီး ဟဲကတံၢ်န့ၣ် တၢ်အိၣ်တဘ့ၣ်ဒံး အိၣ်လၢအိၣ်တီၢ်လၢအဝဲ kickboxing နီၤ, kickboxing အဝဲ kickboxing အဝဲ တၢ်ထိနီၤ, အိၣ်တီၢ်တဘ့ၣ်ဒံးတဘ့ၣ်န့ၣ်, အခါဒ်မ့မ့ၢ်လၢမွေးထဲ အခါပာ်ဘ့ၣ်ဒံးလီၤတဲာ်လံနီၤ, စူပလ့ၣ်န့ၣ်လံ, ပှၤန့ၢ်ဘိနၢ်ကၢ်ဘၣ်နီၤ, ဘၣ်ဆၣ်ယိၤကီၢ်န့ၣ်လဲၤထိခံဂၤညါနီၤ, ထိဝဲဒီးစဲးစးစဲးစးနီၤ, လၢညါဒီးပှၤဟံးဒံးထိဝဲ စိလ့အူယဲနီၤ, ယမိၢ်ဒီးစိလ့အူဒီးကဘၣ်ထီၣ်ထူၣ်မးနီၤ, အဝဲမ့မ့ၢ်တူၢ်သီယါန့ၣ် အမဲာ်သၣ်တဘ့ၣ်ဃီဒီးစိလ့အူလီၤ ပှၤန့ၣ်တကွၢ်ဘၣ်, မ့မ့ၢ်တဲဒီပုၢ်ဝဲၢ်နာ်က့ ပှၤနာ်ခဲလၢာ်ဝဲနီၤ မ့မ့ၢ်ပကတဲလၢအဝဲ မ့မ့ၢ်တၢ်ဂီၤပဆါဆိန့ၣ် ဘၣ်ပဆါဆိန့ၣ် တၢ်ဂီၤဒုးနကၠီၤသး, စီလံတၢ်ဂီၤဒီးဝဲတၢ်ဂီၤဒုး, အဝဲဒုးပှၤဆိကမိၣ်တဂၤဃီန့ၣ်, ယဆိကမိၣ်မ့ၢ်တူၢ်ဒုးကထီၣ်ထူၣ်မးန့ၣ် စီလံနာ်က့ တူၢ်ဆါကဲယဲၢ်နီၤ, အနၢၤယံၤလီၤနီၤ, အနၢၤဆါနၢ်နီၢ်ယံၤလီၤနီၤ, အဝဲန့ၣ်န့ၢ်ဝဲစးထီၣ်မ့ၢ်တဂၤ အဝဲ 5000 နီၤ, 5000 ဘိနၢ်နီၤ, စူပလ့ၣ်န့ၣ် န့ၢ်ဝဲ 5000 ဘိနၢ် ယကိးမ့ၢ်န့ၢ်ဝဲဒီးထူန့ၣ်အကၠီၤသးလဲၣ်မ့ၢ်, စံးသဖၣ်ပီန့ၣ်ဘၣ်ဒီး အကၠီၤ ဖးအါညါနီၤ, အကၠီၤစံးသဖၣ်ပီန့ၣ် ဘိကလီၤ, ပဝဲပဘၣ်ဒီးအိၣ်, ယဆိကမိၣ်ဒုး ကအိၣ်ဝဲတဘျုးပီၢ်ယၤန့ၣ်နီၤ, တဘျုးကံလိယၤန့ၣ် စံးသဖၣ်ပီန့ၣ်နီၤ, ပကတဲယၤလဲၣ်ဝဲ, ကကဲဒ်သိးလၢ အဝဲလဲၤတၢ်တဝီယၤဒီး ပှၤယိၤကီၢ်ဖိဒီး သူၣ်မုာ်သးမုာ်ဒိၣ်မးနီၤ, ပှၤယိၤကီၢ်ဖိကိးဂၤကိးဒီး မ့ၢ်ဒီးပှၤကညီဖိနာ်က့ဒီး ကွၢ် အဝဲတၢ်ထူပှဲၤကိးဂၤဒဲးနီၤ, ပှၤကွၢ်တၢ်ထူပှဲၤကိးဂၤဒဲး အခိၣ်ဃိန့ၣ် ပှၤကညီဖိလၢကွၢ်ပှဲၤထူမုာ်ညါက့ၤ လဲၤအါပ့ၤက့ၤအဝဲ စူပလ့ၣ်ကိးဂၤဒဲးလီၤ, ဘၣ်မတၤလဲၣ်, ပှၤကညီအိၣ်လၢ Asia ဘၣ်ဒ်ယၤ, ပအိၣ်လၢအဝဲ ကီၢ်မုၢ်ထီၣ်တဘၣ်ဒီးအဝဲ ဒ်သိးကီၢ်မုၢ်ထီၣ်လဲၤထိလၢကီၢ်မုၢ်နုာ် လၢစဟရၣ်အမဲရကၤန့ၣ်ဒီး အနၢၤဘျီဒီးအဝဲ အသူၣ်ခုသးခုနီၤ, ဘၣ်ဆၣ်ဒီးအသုမ့ၢ်လဲၤထိပှဲၤဘျီဒီး ယဆိကမိၣ် ပှၤလၢကီၢ်မုၢ်ထီၣ်ကျါဒီး အဝဲ လဲၤဃ့ၢ်ဃ့ၢ်ဘၣ်ကျိၤဘျီညါ, ဘၣ်ဆၣ်လီၢ်ခံကတၢၢ်ပကတဲယၤနီၤ, ဒ်သိးလၢ online အစီနီၤ, ပယီၤလဲၤလၢယိၤဃိနီၤ စဲးကဲဒွဲၣ်နီၤ, ပဆိကမိၣ်ကလဲၣ် အဝဲစိလံဘျီဒီး ပမၤဘၣ်ယၤနီၤ, အဝဲဃိဒီး ယကွၢ်ဒီးအဂံၢ်ဘါတအိၣ်လၢၤယဘၣ် မ့ၢ်အညါပှၢ်ထီၣ်ဃီ ယတဲတဘၣ်ယဘၣ်နီၤ, ဘၣ်ဆၣ်ဒီးယဆိကမိၣ် ပှၤတဂၤဒီး အဝဲအနၢၤ online အစီတဂၤဒီး ကဘၣ်လဲၤထိကဒါဒီးအဝဲ မၤလခံနီၤ, မၤလခံ အဝဲ ပထံၣ်ဘျါစံယီၤ အိၣ်လၢဘျါစံယီၤဘၣ်ဒီးနီၤ, တၢ်တဂၤန့ၣ် ကဘၣ်လဲၤတိဝဲဒ်ထံဆးလံနီၤ အတဲလီၤဝဲဝံၤလံနီၤ, ပဆိကမိၣ်ဒီးအအံၤဒီး online အစီန့ၣ်စိလံနီၤ, ဒီးတၢ်ခဲလၢာ်န့ၣ်န့ၣ် ပထိသးဒီး ကအိၣ်အစိဒီးအနၢၤနီၤ, ဘၣ်ဘျီဒီးပကနၢၤဘၣ်ဘျီကစိနီၤ, တၢ်ခဲန့ၣ်ပပာ်ဒိးလၢ ธรรมดา လီၤနီၤ, ပကတဲကလဲၣ်, တၢ်ထိပှဲၤတဘျီဘျီဒ်သိးအဃိန့ၣ် နကွဲးမ့ၢ်ကမၣ်ဒုဒီး နမူသ့လီၤနီၤ, ဒ်သိးလၢမုၢ်ကီၤဟဲကတံၢ်န့ၣ်လံဧါ, အင်္ဂလိပ်နီၤဝဲန့ၣ်, ဟဲကတံၢ်ဒီးဘၣ်ဝဲထံၣ်ဖိဒီးအဝဲလီၤပြူနီၤ, အအံၤဒ် online အစီယဘၣ်ဖုးဝဲလၢအဂံၢ်ဘါလီၤတဲတဘၣ်နီၤ, ပှၤအိၣ်ဒီးဖိဒီးမါဘျီဒီး ကဲထီၣ်ပှၤကညီလၢတနံၤနံၤဒ်သိးအခိၣ်ဃိန့ၣ်ဒီး ကဆီကလဲသးသ့ကိးမံၤညါနီၤ, တၢ်နံၤညါဝဲဘၣ်ဒီး ပအီၣ်တၢ်မ့ၢ်ဘၣ်ဒီး ပဂံၢ်ဘါလီၤသ့က့ၤနီၤ, ပအီၣ်တၢ်မ့ၢ်ဘၣ်ဒီး ပဂံၢ်ဘါထီၣ်နီၤ ပဂံၢ်ဆူၣ်ယဲနီၤ, အဃိသတးန့ၣ် အစိနာ်က့ဒီးတလိၣ်ဘၣ်, ခါဆူညါအိၣ်ဒံးနီၤ, ခါဆူညါအိၣ်ဒံးဒီး လဲၤထိကဒီးခါဆူညါဒီး ဟဲက့ၤမၤလိသးဒီး ဒ်သိးပှၤတဂၤန့ၣ် ထိယၤကလဲၣ် မၤယၤကလဲၣ်, ယကမၤဝဲဒ် ယကအီၣ်ကလဲၣ်ဒ်ဒီး ယဆိကမိၣ် online အစီဒ်ဒီး ပှၤထိဝဲဒီဒူၣ်ဒီပျၢၤလံဒီး ယဆိကမိၣ်ဒီး အတၢ်ဆိကမိၣ်လၢအကစၢ်ဒီး ကအိၣ်ဝဲလၢပှဲၤမးန့ၣ် ပလိၣ်တဲဝဲလီၤနီၤ, အဝဲဒီး အထံၣ်ဝဲဘၣ်အါနီၢ်ပှၤန့ၣ်နီၤ, အဝဲကစၢ်လၢကစၢ်ထိဝဲဒီး အသ့ၣ်ညါဒိၣ်နီၢ်ပှၤန့ၣ်နီၤ, မ့မ့ၢ်ကန့ၣ် ပှၤလၢအနၢၤ online အစီတဂၤအံၤ ခါဆူညါယဆိကမိၣ်ကလဲၤတိလဲၤမၤလခံနီၤ, မၤလခံန့ၣ် အနၢၤဝဲပှၤကညီဒီဒူၣ်အိၣ်ခါပာ် ယိၤဘ့ၣ်ညါနီၤ, ဘၣ်ဆၣ်ဒီးပအိၣ်ခိးကွၢ်ဒီး မၤလခံန့ၣ် စုသၣ်ဆူၣ်မး, ဝံၤဘျီဒီး အဝဲမ့ၢ်တိဒီး အဝဲယတၢ်တဂၤဒ် ကမၤသးယၤန့ၣ်ညါ, ယဆိကမိၣ်ဒီး အဝဲဒ်သိးလၢ Erdogan န့ၣ် အဝဲလဲၤဖီၣ်ဝဲအခီၣ်မ့ၢ်ချ့ လဲၤကနိဖီၣ်တံၢ်ဝဲ မၤတခံမ့ၢ်ဒ်မၤတခံအီၣ်ဝဲတနၢၤဘၣ်. အဝဲနာ်က့ဒီး မၤတခံစုသၣ်န့ၣ် ပလဲၤမ့ၢ်ပူၤ မ့ၢ်တပူၤဝဲဒ်မ့ၢ်ဘၣ်ထံၣ်ဒီးမူယ့လီၤနီၤ. မၤတခံန့ၣ် မီၢ်န့ၣ်ညါက့နီၤ. OK, ဘၣ်ဆၣ်တမုၢ်တကိးနီၤ, ပသ့ၣ်ညါလၢတမုၢ်တကိးန့ၣ် အခါဒီး ဝၣ်လဖံန့ၣ်န့ၣ် အဝဲ အမံၤသၣ်ဒိၣ်မးနီၤ. တၢ်လၢဝၣ်ပွဲထိအံၤဒ်ဒီး လၢနီၢ်ခိၣ်ချၢဒီဘ့ၣ်ဒီး ပှၤသ့ၣ်ညါ ကီၢ်ဘ့ၣ် 100 ဘျဲၣ်ဒီး ပှၤသ့ၣ်ညါကိးဂၤလံနီၤ, မံၤဒိၣ်လံန့ၣ် အန့ၣ်ဘိနၣ်ဂ့ၤမတၤဒ်အစူၤဂ့ၤဃိၣ်ဃိန့ၣ်ဒီး အဝဲအမံၤဃုသၣ်ဖျါလံနီၤ ဘျီညါနီၤ ဝၣ်နီၤ. OK, ဘၣ်ဆၣ်တမုၢ်တကိးလၢအဲၣ်ပွဲထိဖးမဲာ်ဒီး ယဆိကမိၣ်ဒ်ဒီး ကအိၣ်ခိးကွၢ်လီၤဝၣ်ခိၣ်မးမးလီၤ. ပှၤဂၤယတဲဘၣ်ဝဲမ့ၢ်ယၤဒ်ထံဆးလံနီၤ, ကိးဘျီဒီးယကွၢ်နီၤ, ယကွၢ်မုာ်နီၤ, တၢ်မ့ၢ်တယကွၢ်ဒ်မုာ် ယထိဒ်တဘူၣ်ဝဲတဲလိၤလိၤနီၤ. OK, ပတတဲအါတဲကၢ်လၢၤဘၣ်နီၤ, ဘၣ်ဆၣ်ဒီးအဝဲတၢ်ထိပွဲ ဝၣ်ဒ်ဒီး မ့ၢ်အိၣ်တဘျီဘျီဒီး ယကဟဲတဲလီၤကိးဘျီဒီးနီၤ, မတၤတဂၤထိဒ်လဲၣ်ဒ်လဲၣ် အဝဲ တၢ်တဂၤန့ၣ် တၢ်တဂၤန့ၣ် စိမ့ၢ်မၤသးဒ်သိး ဟဲတဲလီၤကိးဘျီဒီးနီၤ. OK, တမုၢ်တကိးလၢ ကွၢ်ယတၢ်ဂီၤမူ, တမုၢ်တကိးလၢဃ့ဃ့ဘၣ်ယၤ စံးဘျုးစံးဖှိၣ်သုတလၢာ်စၢၤဘၣ်နီၤ. ကဲ FC ကွၢ်သုမၤသုအီၣ်အိၣ်ဆူၣ်ချ့ကိးဂၤဒဲး bye bye.